ဆူပှၤကလုာ်ပှၤကညီဖိကိးဂၤဒဲးမ့ၢ်နီၤ, ဟါလၢအဂ့ၤကိးဂၤဒဲးနီၤ, မ်သုကအိၣ်မူဆိးပၢၤ အဆိကတၢၢ် ဆၢဂ့ၤဆၢဝါသု မ်တၢ်ဃူတၢ်ဖိးကအိၣ်ထီၣ်လၢပှၤကလုာ်အကျါမ့ၢ်နီၤ. ကဲ ပာ်လီၤလၢဒီး အဲၣ်ဒိးတဲလီၤတၢ်လီၤနီၤ, တဘျုးသီလံ ကွၢ်တၢ်အိၣ်သး ကွၢ်တၢ်ကစီၣ် တၢ်ကဲထီၣ်သးဒီး ဒ်တဂၤအိၣ်ဒီး တၢ်ပဲာ်ထံနီၤဖးဒီး အဲၣ်ဒိးတဲထွဲစ့ၢ်နီၤ. အဃိန့ၣ် တၢ်ဂ့ၢ်ဒုးကဘၣ်ထွဲဒၣ်ပသ့ၣ်ညါလီၤ ကကိးလၢလၢ လၢသုးက့လွံၢ်တခီပၤ ဘၣ်ဃးဒီး KNU အသုးလၢမ့ၢ်ဝဲဒၣ် KNLA သုးရ့ၣ် 10 တၢ်ဘၣ်သဂၢၢ်လိာ်သးဒီး KTLA ကီၢ်သူလ့ၤသုးမုၢ်ဒိၣ်မ့ၢ်နီၤ လၢသုးခိၣ်အဲၣ်ခွံတခီပၤ မၤသးဒ်လဲၣ်နီၤ. ပမ့ၢ်ကွၢ်လၢတၢ်ကစီၣ်ဒုးပကသ့ၣ်ညါအါဂၤလီၤ. တၢ်ကစီၣ်သန့တနီၤနီၤ ကတဲဝဲ ကတဲအါဝဲလၢတဒူၣ်တမျိုး လၢအံၤဒူၣ်ဝဲဒီးကတဲဝဲဒၣ်တမျိုး အိၣ်ဝဲဒၣ်ခံဒူၣ်ခံဖု ဒ်လဲၣ်ဒ်လဲၣ်ဂ့ၤဒီး ပမ့ၢ်ဒၣ်ပှၤကညီဖိဒ်သိးသိးလီၤမး ယအဲၣ်ဒိးတဲန့ၣ် ပမ့ၢ်ဒၣ်ပှၤကညီဖိဒ်သိးသိးလီၤ. ကမ့ၢ်စ့ၢ်ကီးဝဲဒၣ် ပဆွေပမျိုးသ့ ပတံၤပသကိးသ့ မ့ၢ်န့ၣ်ပဒီပုၢ်ဝဲၢ်သ့ ပမ့ၢ်ဒၣ်ပှၤကညီကဒဲကဒဲလီၤနီၤ. အဃိန့ၣ် တၢ်ဂ့ၢ်အံၤန့ၣ်ကဲထီၣ်သးန့ၣ်ဒ်လဲၣ်မ့ၢ်နီၤ, ဒ်သိးယနၢ်ဟူထွဲဒီးကွၢ်တၢ်ကစီၣ်တၢ်ကဲထီၣ်သးန့ၣ်မ့ၢ်နီၤ, ပသ့ၣ်ညါလီၤ. သုးခိၣ်အဲၣ်ခွံဒုးအိၣ်ထီၣ်ဝဲဒၣ် KTLA အသုး ဖဲဒၣ်သုးက့တက့ ဖဲဒၣ်သုးက့လွံၢ်န့ၣ် ခီဖျိလၢအတၢ်ပာ်သးန့ၣ် မ့ၢ်ဝဲဒၣ် KNU ဒီးအခိၣ်အနၢ်သ့ၣ်တဖၣ်ညါ စးလၢထိလီၤ NCA န့ၣ် အတလဲၤဒ်သိးဒီး ပဂုာ်ကျဲးစၢးလၢပဝဲဒၣ်ပှၤကညီ အတၢ်သဘျ့တၢ်ထူၣ်ဖျဲးအထံအကီၢ်အဂီၢ်လၢၤဘၣ်. မ့မ့ၢ်န့ၣ် ပမ့ၢ်တဲလၢနဟ့ၣ်အစုလံ လၢ KTLA အတၢ်ပာ်သးတခီပၤန့ၣ် နၢ်ပၢၢ်ဝဲဒ်န့ၣ် အဃိန့ၣ် မၤသကိးတၢ်တသ့ဘၣ်, ဒီးတအဲၣ်ဒိးလဲၤမၤသကိးဝဲဘၣ်, ဒီးမ့ၢ်တ လၢ KNU တပၤဒီး ဒ်ပသ့ၣ်ညါတ့ၢ်အသိး တၢ်အိၣ်သးတၢ်ကဲထီၣ်သးမ့ၢ်နီၤ, KNU ခိၣ်နၢ်သ့ၣ်တဖၣ် ဒီးသုးမုၢ်သံၣ်ဘိသ့ၣ်တဖၣ် သုးခိၣ်ဖဲန့ၣ်သ့ၣ်တဖၣ် မၤသကိးတပယီၤ လဲၤက့ၤ ဟးတီဆှၢ ကဟုကယာ်ဝဲဒၣ် ဝံၤတတဲဒီးဟ့ၣ်ဝဲတၢ်ဘံၣ်တၢ်ဘၢလၢပယီၤတၢ်လဲၤလိၤလဲၤထီၣ်တၢ်ဆှၢထီၣ်ဆှၢလီၤသးအဃိန့ၣ် ပမ့ၢ်တဲလၢလဲၤမၤသကိးဒီးပယီၤ လဲၤဆှၢလီၤအစကါသ့ၣ်လၢ ကီၢ်ပယီၤအပူၤ ဒီးပယီၤန့ၣ်က့ၤ ဆှၢလီၤတၢ် လဲၤတၢ်က့ၤစကါသ့ၣ်တဖၣ်ညါအလီၢ်အပူၤ ပမ့ၢ်တဲဒ်လဲၣ် မ့ၢ်က့ၤတၢ်တမံၤဃီ မၤတၢ်ဃူတၢ်ဖိးမ့ၢ်နီၤ, ယဆိကမိၣ်ကလဲၤသးဒ်န့ၣ်မ့ၢ်နီၤ လၢအသွဲသုးက့လွံၢ်အတၢ်တီၢ်န့ၣ် တအဲၣ်ဒိးမၤတၢ်ဒုးတၢ်ယၤလၢၤဘၣ်, အဲၣ်ဒိးမၤကတၢၢ်ဝံၤတၢ်ဒုးတၢ်ယၤ ဒီးကွၢ်တၢ်လၢထံဖိကီၢ်ဖိအဂီၢ် ဒ်သိးကဖံးကမၤဘၣ် ကအီၣ်ဘၣ်အီဘၣ် ကလဲၤကက့ၤဘၣ်ဝဲ အဝဲန့ၣ် မ့ၢ်ဝဲဒၣ် လၢသုးက့လွံၢ် KNU တခီတၢ်ပာ်သးမ့ၢ်နီၤ, အဲၣ်ဒိးထံအဲၣ်ဒိးကီၢ်ဒုးန့ၣ်ဒီး မ့ၢ်တၢ်ကီတၢ်ခဲလီၤ, ဒီး မ့ၢ်တၢ်လၢအရ့ဒိၣ်စ့ၢ်ကီးလီၤ. ဒီးကွၢ်ကဒါက့ၤလၢပပှၤကလုာ်ပှၤကညီအတၢ်အိၣ်သးဟီန့ၣ်နီၤ, ဘၣ်ဖှီၣ်ဘၣ်ယာ် ဆူၣ်ဆူၣ်နးနးကျဲၤကျဲၤကလီၤ, အီၣ်တအိၣ်အီတအိၣ် တၢ်ဖံးတၢ်မၤတအိၣ် ဘၣ်ပှၤဖှီၣ်ဘၣ်ပှၤရံ, အဃိန့ၣ် အသွဲန့ၣ်က့ၤဂုာ်ကျဲးစၢးဝဲဒၣ်လၢ ပှၤကလုာ်ပှၤကညီသ့ၣ်တဖၣ်လၢထံလီၢ်ကီၢ်ပူၤ တၢ်လဲၤထီၣ်က့ၤလီၤ ဆှၢပှၤကညီသ့ၣ်တဖၣ်ညါလၢကီၢ်ပယီၤ ဆူယိၤကီၢ်ကလဲၤဖံးလဲၤမၤတၢ် လ့လိၤလ့ထီဖဲန့ၣ် ဖဲဒၣ် သုးက့လွံၢ်အပူၤန့ၣ်, အဃိန့ၣ် အသွဲမၤဝဲဒ်န့ၣ် ဒီးပမ့ၢ်တဲန့ၣ် ဟးဆှဲးဝဲဒၣ် fire မ့ၢ်နီၤ တၢ်ခးလိာ်သးသ့ အဃိန့ၣ် ပမ့ၢ်တဲဒ်လဲၣ် နာ်သက့န့ၣ်ဟီန့ၣ် လၢပမ့ၢ်ကွၢ်ကဒါက့ၤလၢအဝဲတခီပၤမ့ၢ်နီၤ လၢသုးခိၣ်အဲၣ်ခွံဟီန့ၣ် KTLA တၢ်ဂဲၤဆၢထၢၣ်အီၤန့ၣ် တမ့ၢ်ဒ်န့ၣ်ဘၣ်နီၤ, လီဝါ တဖီၣ်တၢ်စုဒီးဒုၣ်ဒါဘၣ်, တမၤသကိးဒီးပယီၤဘၣ်, ဝံၤတဲဒီး ပှၤလၢမၤသကိးဒီးပယီၤဒုး အသွဲန့ၣ်က့ၤတမၤသကိးဝဲဘၣ်, အန့ၣ်ဒုးကြၢးပသ့ၣ်ညါရှဲရှဲလီၤမ့ၢ်နီၤ, အဃိန့ၣ် လၢသုးက့လွံၢ်န့ၣ် ကဲထီၣ်ခံဖု ဆၢထၢၣ်လၢပှၤကလုာ်ပှၤကညီအဂီၢ်လိၤလိၤတဖု, အဝဲတဖုဟီန့ၣ် ဆၢထၢၣ်လၢပှၤကညီအဂီၢ်လီၤ, ပှၤထံဖိကီၢ်ဖိအဂီၢ်လီၤ, ဘၣ်ဆၣ်သနာ်က့န့ၣ် တမ့ၢ်လၢထံကီၢ်အဂီၢ်လၢၤဘၣ်, ကတဲဒ်န့ၣ်သ့လီၤ, လၢတၢ်အိၣ်သးဖီခိၣ်န့ၣ် မ့ၢ်ကမၣ်ဒီးဝံသးစူၤ ဘှီဘၣ်က့ၤယၤသ့လီၤနီၤ, ယတဲဒၣ်အံၤ အဝဲန့ၣ်မ့ၢ်ယတၢ်နၢ်ပၢၢ်ဒ်န့ၣ်လီၤ. အဃိသတးန့ၣ် ပကမၤဒ်လဲၣ်နီၤ, ခဲခဲအံၤန့ၣ် ဖီၣ်စုကဝဲၤအိၣ်ထီၣ်ဝဲဒၣ်ခံဖုဘၣ်ဒုန့ၣ် လၢ KNU တပၤ မ့ၢ်စ့ၢ်ကီးဝဲကရၢမိၢ်ပှၢ်လၢအိၣ်တ့ၢ်ဝဲဒၣ်လၢအပူၤကွံာ်, ဒီးအိၣ်တ့ၢ်စ့ၢ်ကီးဒီးအဂံၢ်အဘါတဆံးတက့ၢ် လၢကမၤန့ၢ်တၢ်ဒ်တအိၣ်လၢၤဘၣ်. ဒီးအဝဲတဖုန့ၣ် အိၣ်ဒီးတၢ်သူၣ်ဆူၣ်သးဂဲၤဖီၣ်တက့ၢ်စုကဝဲၤ ဂဲၤဆၢထၢၣ်ဒူဒူ လၢထံကီၢ်ပှၤကလုာ်အဂီၢ် တၢ်သဘျ့အဂီၢ် ဒ်သိးဘၣ်အူကၠံ တၢ်ဆီလီၤပာ်လီၤဝဲ ဒီးပသ့ၣ်ညါလီၤ မ့ၢ်နီၤ ဒီပုၢ်ဝဲၢ်အါဂၤ ပမ့ၢ်အိၣ်ဒီးတၢ်ပာ်သူၣ်ပာ်သး လၢပအဲၣ်ဒိးန့ၢ်က့ၤ ပထံပကီၢ် ပပှၤကလုာ်အတၢ်သဘျ့ ပှၤအါဂၤန့ၣ် ကသူၣ်အိၣ်သးအိၣ်ဆီၣ်ထွဲပှၤဒီး ဟ့ၣ်ဂံၢ်ဟ့ၣ်ဘါပှၤလီၤ. ဟ့ၣ်ဂံၢ်ဟ့ၣ်ဘါပှၤလီၤ. နာ်က့န့ၣ် ကတိစၢၤမၤစၢၤဝဲဒၣ် တုၤလၢတုၤလီၤထီၣ်ဘးန့ၣ်ဟီဒုန့ၣ် တအိၣ်ဘၣ် တတုၤဘၣ် တထီၣ်ဘးဘၣ်. အဃိန့ၣ် ကဲစ့ၢ်ကီးဝဲဒၣ် KTLA အတၢ်ဂံၢ်စၢ်ဘါစၢ်တခါ မ့ၢ်နီၤ ပမ့ၢ်အဲၣ်ဒိး KTLA ပမ့ၢ်ဆီၣ်ထွဲအီၤပှၤကတၢၢ်န့ၣ် ပကဘၣ်ဟ့ၣ်လီၤပသး, ပဘၣ်ဟ့ၣ်ထီၣ်တၢ်မၤစၢၤဆီၣ်ထွဲ, ပကဘၣ်ဒုးဘၣ်ထွဲလီၤပသး, ဒ်ပအိၣ်ဒီးတၢ်နာ်တၢ်မုၢ်လၢ်တမံၤဃီန့ၣ် ပကဘၣ်ဒုးဘၣ်ထွဲလီၤပသးဒ်န့ၣ်, တုၤလီၤတီၤလီၤမးန့ၣ် KTLA န့ၣ် အဂံၢ်ဆူၣ်ဘါဆူၣ် အသၢမၤတၢ်ဘူးကလီၤ. ပကတဲအိၣ်ပှဲၤထဲ KTLA လီၤ. ပစုအီၤပတမၤတၢ်နီတမံၤဘၣ်န့ၣ် အဘျုးတအိၣ်စ့ၢ်ကီးဘၣ်. ဒ်န့ၣ်အသိး လၢ KNU တခီပၤမး လိၣ်စ့ၢ်ကီးဝဲဒၣ် အပှၤကလုာ်တၢ်မၤစၢၤဆီၣ်ထွဲကလီၤ. မ့ၢ်နီၤ အဃိန့ၣ် အလီၢ်အိၣ်လၢအသွဲန့ၣ်က့န့ၣ် ကဘၣ်ပာ်ဖျါထီၣ်သး အတၢ်ဖံးတၢ်မၤ မၤတၢ်လၢပှၤကလုာ်အဂီၢ် မ့ၢ်နီၤ ဒ်အမၤတ့ၢ်ဝဲလၢအပူၤကွံာ်အသိးန့ၣ် ဆဲးမၤအီၤ ဒီးဆဲးမၤဂ့ၤဒိၣ်န့ၢ်အလီၢ်. ပမ့ၢ်တဲဒ်လဲၣ် အပှၤကလုာ်ပှၤကညီလၢဘၣ်ကီဘၣ်ခဲလၢမုၢ်မဆါတနံၤညါအံၤန့ၣ် မ့ၢ်လၢမတၤအဃိလဲၣ်. သမံသမိးလီၤက့ၤပသး ဘၣ်ဟးအိၣ်လၢ ဒုက္ခသည် ထံဂုၤကီၢ်ဂၤ ဘၣ်ဃ့ၢ်မှံဟးဖျိး လဲၤဖံးလဲၤမၤတၢ်ခွဲးတၢ်ယာ်တအိၣ်ဘၣ်, ပှၤဖီၣ်မ့ၢ်ချုး ပှၤဟံးက့ၤအစ့လၢ ပှၤဟးဆၢနါစိၤအီၤ, ပှၤဒိးသံနါစိၤ, ပှၤမၤတရီတပါနါစိၤ, မ့ၢ်ဧါ. တၢ်ကွၢ်ဆၢၣ်မဲာ်န့ၣ် ပမ့ၢ်တဲန့ၣ် ဖးနးညါ လၢပှၤကလုာ်ပှၤကညီအကျါန့ၣ်, အဃိသတးန့ၣ် KNU ပတၢ်ဂဲၤလိာ်န့ၣ် မ့ၢ်တၢ်မနုၤလဲၣ်. အဃိန့ၣ် ပှၤသ့ၣ်တဖၣ်ညါ အပှၤကလုာ်သ့ၣ်တဖၣ်ညါ ကကိးသတြီကတဲအသးလီၤ. ဒီးအလီၢ်လၢနကဘၣ်ဒိကနၣ်နပှၤကလုာ်အထံအကီၢ်စ့ၢ်, မ့ၢ်နီၤ, နမၤနပှၤကလုာ်အဂီၢ်, နမ့ၢ်တဒိကနၣ်ဘၣ်ဒီး နမၤဖဲနကျိၤနကျဲတၢ်န့ၣ်ဒီး ပှၤတပာ်လုၢ်ပာ်ကဲနၤဘၣ်. ယံာ်ဒီးယံာ်ထီၣ်န့ၣ်နီၤ, တၢ်လၢ နကဲတၢ်အမုာ်တမုာ်န့ၣ် နခီၣ်တဃာ်မ့ၢ်တအိၣ်ဘၣ် နမ့ၢ်တတုၤလီၤတီၤလီၤဘၣ် နဒ့န့ၣ်ဖျိးဆူမဲာ်ညါ, နဒ့န့ၣ်ဆဲးထီဆူမဲာ်ညါတသ့လၢၤဘၣ်နီၤ, ကသံဝဲဒၣ်ဖဲ Kyaw Thu Win and other son problems တၢ်ဂ့ၢ်ကီဒု ကွၢ်ဖဲပှၤကတဲလီၤမ့ၢ်နီၤ, ကဲပဒိၣ်ကွဲၤထူဝ့မ့ၢ်ဂ့ၤ, KNU တၢ်ပၢတၢ်ပြး အခိၣ်အနၢ်သ့ၣ်တဖၣ်ညါမ့ၢ်ဂ့ၤ, ဒီးသုးသ့ၣ်တဖၣ်ညါမ့ၢ်ဂ့ၤ, အလီၢ်အိၣ်လၢပဝဲဒၣ်ပှၤကညီဖိ ပမ့ၢ်သ့ၣ်ညါလၢပဝဲပှၤကညီဖိ ပတၢ်မိၣ်န့ၢ်သးလီန့ၣ်မ့ၢ်တၢ်မနုၤလဲၣ်န့ၣ် အရ့ဒိၣ်ကတၢၢ်လီၤ. ဆၢကတီၢ်ခဲခဲအံၤန့ၣ် အိၣ်ဒၣ်လၢတဂၤဒီးတဂၤအတၢ်သကဲးပဝးမ့ၢ်နီၤ, အတၢ်သးဆးအဖီခိၣ်လီၤ ခဲခဲအံၤဒုး, ခဲခဲအံၤန့ၣ် တၢ်ကဲထီၣ်သးမ့ၢ်နီၤ, ပကတဲကဒါက့ၤလၢ တၢ်ကဲထီၣ်သးလၢတၢ်ခးလိာ်သး မ့ၢ်နီၤ, တၢ်ကလုၢ်န့ၣ်တဲဝဲ ပှၤလဲၤခးပှၤလၢချံပူၤလွံၢ်ဂၤ, သံခံဂၤ, သံလွံၢ်ဂၤ, လၢန့ၣ်တဒူၣ်ဒီး လဲၤခးလၢကါပူၤ, ဒီးမီထိၣ်သ့ၣ်တဖၣ်ညါဘၣ်ဘိ, ဆဲးဘိလၢကျဲမုၢ်ပူၤ မ့ၢ်နီၤ, ပှၤထံဖိကီၢ်ဖိသ့ၣ်တဖၣ်ညါန့ၣ် ယီၢ်ဘၣ်ဘိဒီးဘၣ်ဒိဘၣ်ထံး, မ့ၢ်နီၤ, သံတသံမူတမူ, ကွဲးကွၢ်, မ့ၢ်နီၤ, ကွဲးန့ၢ်ဂ့ၤ, အိၣ် ခီဖျိလၢ KTLA သုးခိၣ်အဲၣ်ခွံ အသုးသ့ၣ်တဖၣ် မ့ၢ်နီၤ, အိၣ်ဖဲတၢ်လီၢ်တကျဲဝဲန့ၣ် မၤတၢ်ဟူးတၢ်ဂဲၤ ဆဲးဘိသ့ၣ်, ဝံၤဒီးခီၣ်ခးပှၤကမျၢၢ်သ့ၣ်, ဝံၤဒီးထၢဝဲဒၣ်ပှၤကမျၢၢ်အကျိၣ်အစ့သ့ၣ် လၢလ့ၣ်လိၤသ့ၣ်တဖၣ်ညါန့ၣ် အဝဲန့ၣ် ပမ့ၢ်ကဲ KTLA ဒီး ပကနၣ်တမုာ်ဘၣ်. နာ်သက့န့ၣ် တၢ်စံးတၢ်ကတိၤန့ၣ် မ့ၢ်ဝဲဒၣ်လၢ KNU တခီပၤ အတၢ်ပာ်သးအတၢ်နၢ်ပၢၢ် လၢ KTLA အဖီခိၣ်န့ၣ် ကမ့ၢ်စ့ၢ်ကီးဝဲဒၣ် ပှၤပူထီၣ်တၢ်တဖု ကလဲၤအပိာ်ဒ်သိးတမျၢ်ညါမ့ၢ်နီၤ, လၢအသွဲသ့ၣ်တဖၣ်ညါန့ၣ် ဆဲးဘိသ့ၣ်လၢကျဲပူၤကျဲကပၤဘၣ်မီထိၣ်, ပှၤလ့ၣ်လိၤ ပှၤမၤဖံးမၤတၢ်န့ၣ် လ့ၣ်လိၤလ့ၣ်ထီၣ်တသ့လၢၤဘၣ်, တၢ်နအိၣ်နကဲသးသမူနီၤ နဘၣ်လ့ၣ်လိၤလ့ၣ်ထီၣ်လၢကျဲန့ၣ် လဲၤက့ၤဖံးမၤတသ့လၢၤဘၣ် ဘၣ်ဒိဘၣ်ထံးဒံး, ပှၤတဟံးအရ့ဘၣ်, အဃိန့ၣ် ဘၣ်မၤဒ်လဲၣ်, KTLA အိၣ်ဖဲဒၣ် ကျဲဘၢၣ်စၢၤဝဲန့ၣ် ကဲတၢ်ကီတၢ်ခဲလၢ KNU သ့ၣ်တဖၣ်ညါ အတၢ်ဖံးတၢ်မၤမ့ၢ်ဂ့ၤ, အတၢ်အံးထွဲကွၢ်ထွဲအပှၤကလုာ်ဖဲဟီၣ်လီၢ်ကပူၤမ့ၢ်ဂ့ၤ, မ့ၢ်ဧါ, ကဲတၢ်ကီတၢ်ခဲဝဲ ဒီးတၢ်တံာ်တာ်ဝဲ မ့ၢ်ဧါ, ခီဖျိလၢ KTLA တၢ်ဟူးတၢ်ဂဲၤန့ၣ် အဝဲန့ၣ်လၢ KNU KNLA မ့ၢ်နီၤ, တၢ်အိၣ်သးတခီပၤ တၢ်ကွၢ်ဆၢၣ်မဲာ်, မ့ၢ်သုကသ့ၣ်ညါဒ်လဲၣ်ဒုး သုကနၢ်ပၢၢ်ဒ်လဲၣ် ယတသ့ၣ်ညါဘၣ်. နာ်က့န့ၣ် တၢ်ကလုၢ်န့ၣ်အိၣ်ထီၣ်ဒ်အံၤလီၤ. တၢ်အိၣ်သးန့ၣ်မၤသးဒ်အံၤလီၤ. လၢ KNU တခီပၤန့ၣ် သုးခိၣ်အဲၣ်ခွံအသုးသ့ၣ်တဖၣ်ညါန့ၣ် အိၣ်လၢထံဆၢကီၢ်ဆၢန့ၣ် မၤကီမၤခဲဒၣ် ဘၣ်ဃးဒီး ပှၤကလုာ်ပှၤကညီသ့ၣ်တဖၣ်ညါလၢကဖီၣ်စုမၤသကိးဒီးပယီၤ တကးဒံးဘၣ်ဒီးယိၤမ့ၢ်သ့န့ၣ်မ့ၢ်နီၤ. အဃိန့ၣ် မ့ၢ်လီၤတံၢ်တလီၤတံၢ်ထဲလဲၣ်ဒုးန့ၣ်ဒီး သမံသမိးလီၤက့ၤပသးမ့ၢ်နီၤ. နာ်က့တၢ်ပာ်သးဒ်ကမ့ၢ်ဒ်အံၤလီၤ. ဒီးဖဲထံခံ တၢ်ခးလိာ်သးဝဲန့ၣ် ဘၣ်ထွဲစ့ၢ်ကီးလီၤ. ဒီပုၢ်ဝဲၢ်သ့ၣ်, ယတဲဒၣ်ယမ့ၢ်တမ့ၢ်န့ၣ် ဆိကမိၣ်ကွၢ်, ယတအိၣ်ပှၤနီတခီပၤဘၣ်. ဒီးအဝဲပတဲသကိးလၢ KNU KNLA သုးရ့ၣ် 10 သ့ၣ်တဖၣ်ညါ, ဒီးသုးရ့ၣ်တဖၣ်ညါ သုးဒ့သ့ၣ်တဖၣ်ညါအိၣ်ဖဲန့ၣ် အတၢ်အိၣ်သးတၢ်ပာ်သးဖဲန့ၣ်ဝံၤလံ လၢပှၤကညီလံတခီပၤ, ကဲ ပမ့ၢ်ကွၢ်က့ၤလၢ KTLA တခီပၤမး, KTLA တခီပၤဒုး ရှဲရှဲလီၤ, ပသ့ၣ်ညါလီၤ. အဝဲဒုး တဲလၢ ဘီဘၣ်ရၤလီၤ, တဲလီၤတၢ်ကလုၢ် ဟ့ၣ်လီၤတၢ်ကလုၢ် ပံးကျဲဒီးပံးကျဲ, ပှၤလ့လိၤဒီး ကဟံးဝဲအရ့ ကယါဝဲလီၤ, ဟ့ၣ်လီၤတၢ်ကလုၢ်လံ, လၢချံန့ၣ်လဲၣ်သ့ နာ်သက့န့ၣ် ပှၤလၢလ့လိၤဒီး ဘၣ်ဒိဒံးအိၣ်, ဘၣ်မနုၤဃိလဲၣ် တၢ်ကစီၣ်သန့ဒုး တတုၤလီၤထီၣ်ဘး 100% အမျးတကယၤဘၣ်. တၢ်ဘၣ်ဒိဘၣ်ထံးဒုးကအိၣ်, တၢ်ခးကမူၣ်ကမၣ်လိာ်သးကအိၣ်, ဒီးပှၤလၢအတကွၢ်တၢ်ကစီၣ်သ့ၣ်တဖၣ် တသ့ၣ်ညါတၢ်ကလုၢ်လီၤဘၣ်, ပှၤပံးကျဲတပံးကျဲတသ့ၣ်ညါဘၣ်ဒုး လ့လိၤဒီးဘၣ်ဝဲဒၣ်န့ၣ် ဒီးတသ့ၣ်ညါမ့ၢ်နီၤ, ပှၤသ့ၣ်တဖၣ်လၢလ့လိၤန့ၣ် တၢ်ဂ့ၢ်တၢ်ကျိၤဂ့ၢ်ဝီအိၣ်ဧါ, emergency အိၣ်ဧါ, ဘၣ်လဲၤဖံးလဲၤမၤတၢ်အိၣ်ဧါ, လၢတၢ်အိၣ်သးဖီခိၣ်တသ့ၣ်ညါဘၣ်ဆၣ်သနာ်က့န့ၣ် ကြၢးသ့ၣ်ညါ တၢ်အိၣ်သးမ့ၢ်နီၤ, တၢ်အိၣ်သးဖဲတၢ်လီၢ်ဝဲန့ၣ် ဒီးတၢ်ဆၢကတီၢ်, တၢ်ဆၢကတီၢ်ခဲခဲအံၤန့ၣ် တၢ်မၤသးဒ်လဲၣ် မ့ၢ်နီၤ, ဝံၤဒီးတၢ်ဂ့ၢ်ဂုာ်န့ၣ် ကဲတၢ်မနုၤလဲၣ်န့ၣ် အလီၢ်လၢပဝဲဒၣ်ပှၤကညီဖိသ့ၣ်တဖၣ်ညါ ကဘၣ်သ့ၣ်ညါထွဲ မ့ၢ်နီၤ, ပကဘၣ်ပာ်သူၣ်ပာ်သးလၢတၢ်ကစီၣ်သန့သ့ၣ်တဖၣ်ညါ မ့ၢ်နီၤ, ဝံၤဒီးပကွၢ်လၢတၢ်ဆၢကတီၢ် ကျဲတဝူပှၤတလ့လိၤနီတဂၤ နလဲၤလ့လိၤဒုး ပလီၢ်နသးတစဲးဖိ နဘၣ်သ့ၣ်ညါစ့ၢ်ကီး တၢ်ဂ့ၢ်ဂုာ်ကဲထီၣ်သးခဲအံၤန့ၣ် KTLA ဒီး KNU အပှၤန့ၣ် လၢအံၤတခီပၤသုးက့လွံၢ်အသုးတခီပၤန့ၣ် တၢ်ဂ့ၢ်ဂုာ်အိၣ်, အဃိန့ၣ်ပလီၢ်သး, မ့တမ့ၢ်လၢ KNU တဘၣ်ခးသုဘၣ်ဒီး KTLA ခးသုသ့, ဒီးအမဲာ်ညါဝဲန့ၣ် ဘၣ်သ့ၣ်သ့ၣ်န့ၣ် မ့ၢ်ပယီၤသုးန့ၣ်ခးသုသ့, သၢကပၤလွံၢ်ကပၤဝဲန့ၣ် ဘၣ်အိၣ်ဒီးတၢ်ပလီၢ်ပဒီသးတၢ်မုာ်တၢ်နီၢ်, အဃိန့ၣ်တ safe ဘၣ်. ဒီး ယစးလဲၤဟဲလီၤလံ. Okay, go sit down. Go sit down over there. ကဆ့ၣ်နီၤလၢန့ၣ် အဃိန့ၣ်မ့ၢ်နီၤ, ဝဲ ယဆိကမိၣ်လၢအဝဲဂ့ၢ်လံဒီးနီၤ. Okay, okay. အဃိန့ၣ် လၢ KTLA တပၤန့ၣ် ပဘၣ်သ့ၣ်ညါ KTLA တပၤန့ၣ် အဝဲတၢ်ဖံးတၢ်မၤန့ၣ် တဲရှဲရှဲလီၤ, တဒုးဘၣ်ထွဲလီၤအသးဒီးဒုၣ်ဒါပယီၤဘၣ် လီဝး. မ့မ့ၢ်ဒ်န့ၣ်ဒီး ပကဘၣ်မၤဒ်လဲၣ်. KTLA ကဘၣ်မၤဒ်လဲၣ်. KTLA တဒုးပယီၤ မ့ၢ်ဒုးပယီၤဘၣ်ဒုန့ၣ် ကဘၣ်ဃုဝဲဒၣ်ကျိၤကျဲသ့ၣ်တဖၣ်ညါလၢကဘၣ်ဖၠးတဲာ်ဝဲဒၣ် ပယီၤသ့ၣ်တဖၣ်ညါ အစုအကဝဲၤ ဒီးအကျိၤအကျဲသနူသ့ၣ်တဖၣ်ညါ ဒ်သိးကမၤစၢ်လီၤကွံာ်အဂံၢ်အဘါ ဒီးအိၣ်ဒီးအတၢ်ရဲၣ်တၢ်ကျဲၤသ့ၣ်တဖၣ်ညါ လၢတကြၢးပတဲဘၣ် လၢကမၤဟးဂီၤဒုၣ်ဒါအဂီၢ်န့ၣ် မ့ၢ်ဧါ, ပာ်ဃုာ်ဒီးတၢ်ပံးကျိၤပံးကျဲသ့ၣ်, ပံးတၢ်အီၣ်တၢ်အီကျဲသ့ၣ်, တၢ်မၤစၢၤဆီၣ်ထွဲသ့ၣ်, စံးဘီယဲၢ်ကျဲသ့ၣ်, ဘၣ်စးထီၣ်မၤဝဲ. နမ့ၢ်တမၤဘၣ်ကသ့ဧါ, နမ့ၢ်တမၤဘၣ်နကလဲၤနုာ်လီၤ direct ခးလၢနပျ့ၤဒီးန့ၣ် မတၤအီပီတဂၤမတၤလဲၤနုာ်လီၤဘၣ်မ့ၢ်ဧါ. အဃိန့ၣ် ပဘၣ်မၤကယီကယီကယီ, ဘၣ်စးထီၣ်မၤလၢအလီၢ်အိၣ်အကျဲအိၣ်, ဘၣ်ထုးကွံာ်အဂံၢ်အဘါဒ်န့ၣ်, အခဲအံၤပမ့ၢ်ကွၢ်ကဒါက့ၤလၢကီၢ်ပယီၤန့ၣ်မး ပယီၤသုးန့ၣ်မး အဂံၢ်အဘါတအိၣ်လၢၤဘၣ်. ထဲ PDF ပှၤကမျၢၢ်သုးသ့ၣ်တဖၣ်ညါန့ၣ်နီၤ ထီဒါက့ၤဝဲဒၣ်ပယီၤသုးမီၤစိရိၤတခါအံၤန့ၣ် အဂံၢ်အဘါစးလီၤလံ က့ၤနုာ်ကွၢ်လၢကီၢ်ပယီၤပူၤန့ၣ် ဟူးဝးမးတဘူးလၢၤဘၣ်န့ၣ် ကြၢးပသ့ၣ်ညါ. အဃိန့ၣ် ပမ့ၢ်သ့ၣ်ညါလီၤက့ၤပသးလၢပမ့ၢ်ပှၤကညီသ့ၣ် ကီၢ်သူလ့ၤဖိသ့ၣ်ဒီး ပတၢ်မုၢ်လၢ် တၢ်တိာ်ပာ်လၢပပှၤကလုာ်သ့ၣ်တဖၣ်ညါန့ၣ် အထံကီၢ်တၢ်သဘျ့မ့ၢ်အိၣ်ဒ်န့ၣ် ဒိသူၣ်ဒိသး အခဲအံၤန့ၣ် မ့ၢ်လီၤ သုလဲၤခးဝဲဒၣ် သုလဲၤထီၣ်ရှဲဝဲဒၣ် သုးခိၣ်အဲၣ်ခွံအပှၤသ့ၣ်တဖၣ်ညါ ဒီးသုတၢ်တိာ်န့ၣ် တုၤဒၣ်လဲာ်လၢသုကမၤလီၤမၢ် မၤဟးဂီၤခဲလၢာ်ခဲဆ့န့ၣ် ပှၤသ့ၣ်ညါလီၤ. တၢ်လၢတၢ်ဘံၣ်တၢ်ဘၢန့ၣ် တအိၣ်လၢဟီၣ်ခိၣ်ဘၣ် လၢ KNU တခီပၤန့ၣ် မ့ၢ် ဘၣ်သ့ၣ်သ့ၣ်တမ့ၢ်သုသုးခိၣ်ဒီးသုးဖိလၢသုကျါဘၣ် ဘၣ်ဆၣ်သနာ်က့န့ၣ် ပှၤလၢအအိၣ်လၢသုဖီခိၣ်ကရၢန့ၣ် အတၢ်ရဲၣ်တၢ်ကျဲၤန့ၣ် တအိၣ်ခူသူၣ်ဘၣ်. ပှၤကညီအကျါန့ၣ် တ့ၢ်ဆါအိၣ်လီၤ. အဃိန့ၣ် သုတၢ်တိာ်လၢ ကီၢ်သူလ့ၤသုးမုၢ်ဒိၣ် KTLA တၢ်ဂဲၤဆၢထၢၣ်ဝဲန့ၣ် မ့ၢ်လၢကမၤဟးဂီၤမၤလီၤမၢ်ကွံာ် ပပှၤကလုာ်ဖီၣ်စုကဝဲၤလၢ KTLA ကိးသးလၢ KTLA ဝဲန့ၣ် ကဒုးသ့ၣ်ညါဘၣ်စၢၤသုနီၤ ဒီပုၢ်ဝဲၢ်သ့ၣ် လၢ KNU ကျါမ့ၢ်ဂ့ၤ KTLA ကျါမ့ၢ်ဂ့ၤ သုတၢ်ဂံၢ်ဂူာ်လိာ်သးအံၤမ့ၢ်နီၤ အဒိသုတၢ်တိာ်ပာ်န့ၣ် မ့ၢ်လၢပှဲၤ ဒ်သိးဒီး သုကမၤဟးဂီၤဝဲဒၣ် KTLA သုးမုၢ်ဒိၣ်န့ၣ် မ့ၢ်လၢပှဲၤဒီးသၢပျၢၤန့ၣ်မ့ၢ်နီၤ ပကိးလၢ suicide မ့ၢ်တၢ်မၤသံလီၤက့ၤသုကစၢ်အသးလီၤ. သုကစၢ်အသးတကးဒံးဘၣ် မ့ၢ်တၢ်မၤသံလီၤက့ၤ သုပှၤကလုာ်ဒီတဖုညါန့ၣ်လီၤ. သုပှၤကလုာ်န့ၣ် တမ့ၢ်သံ direct ဘၣ်နီၤ ကသံကယီကယီဒ်န့ၣ် ကွၢ်တၢ်ခါဆူညါ ထံၣ်မှံကၠိဒၣ် သုပှၤကလုာ်တမ့ၢ်သံလၢ တနံၤဃီသံလၢာ်ဘၣ် တမ့ၢ်ဒ်သိး Germany မၤသံဘၣ် ကသံဝဲဒၣ်ကယီကယီ တၢ်သံလၢ short term ဒီး long term အဃိန့ၣ် သုမ့ၢ်မၤဟးဂီၤမၤလီၤမၢ် KTLA တၢ်ဂဲၤဆၢထၢၣ်သၢပျၢၤန့ၣ်နီၤ မ့ၢ်လီၤမၢ်သၢပျၢၤန့ၣ် သုမၤသံလီၤက့ၤဆူသုကစၢ်အသး ဒီးသုမၤသံလီၤက့ၤသုပှၤကလုာ်စ့ၢ်ကီးလီၤ. အဲၣ်ဒိးတဲဒ်န့ၣ် ဒီး အမဲာ်ညါ မ့ၢ်နီၤ သုမၤမ့ၢ်တလၢတပှဲၤဘၣ်န့ၣ် တၢ်ကမၤအသးဒ်လဲၣ်. မ့ၢ်နီၤ သုမၤမ့ၢ်လၢပှဲၤသၢပျၢၤန့ၣ် တၢ်ကမၤအသးဒ်လဲၣ်. ဆိကမိၣ်ကွၢ်မ့ၢ်နီၤ သုမၤလၢပှဲၤကနံၣ်ဧါတနံၣ်ဧါန့ၣ် သုးခိၣ်အဲၣ်ခွံတၢ်ဂဲၤဆၢထၢၣ်ဝဲန့ၣ် သုးခိၣ်အဲၣ်ခွံန့ၣ် သုမၤသံအီၤမ့ၢ်န့ၢ်ဒီး အခိၣ်နၢ်သုမၤသံအီၤမ့ၢ်န့ၢ်န့ၣ် ကီၢ်သူလ့ၤန့ၣ် သုးမုၢ်ဒိၣ်န့ၣ် ဒီးကီၢ်သူလ့ၤဖိန့ၣ် သုမၤသံအီၤတန့ၢ်ဘၣ်. ပယီၤနးအဖး မီၤစိရိၤမးန့ၣ် မၤဟးဂီၤမၤလီၤမၢ်ဝဲတန့ၢ်ဘၣ်န့ၣ် သုဆိကမိၣ်ကွၢ်လၢ သုမၤလီၤမၢ်ကန့ၢ်ဧါ. ပဝဲပပှၤကလုာ်ကဒဲကဒဲဝံၤန့ၣ် ပယီၤန့ၣ်မၤလီၤမၢ်ပှၤန့ၣ် ဂုာ်ကျဲးစၢးမၤလီၤမၢ်ပှၤန့ၣ် ပသ့ၣ်ညါလီၤ. အဝဲန့ၣ်လီၤသးဆါလီၤသးဟ့ထဲလဲၣ် လၢပပှၤကလုာ်ပှၤကညီတဂၤတဂၤအသးပူၤန့ၣ် အခဲခဲအံၤ နကဲဝဲဒၣ်ပှၤကညီကဒဲကဒဲ နအဲၣ်ဒိးမၤဟးဂီၤမၤလီၤမၢ်က့ၤနပှၤကလုာ်ပှၤကညီဒီးနီၢ်ကစၢ်ဒၣ်နဲန့ၣ် တလီၤသးဟ့ တဒုးအိၣ်ဒီးတၢ်သးဟ့မ့ၣ်အူလၢပပှၤကလုာ်ပှၤကညီအသးပူၤဧါ. လၢပှၤလၢအသ့ၣ်ညါပာ်လုၢ်ပာ်ပှ့ၤအထံကီၢ်ပှၤကလုာ်မ့ၢ်နီၤ, မ့မ့ၢ်လၢပှၤတသ့ၣ်ညါပာ်ကဲအပှၤကလုာ်ထံကီၢ်ဒီး တၢ်ဒုးန့ၣ် တၢ်လၢယတဲဒၣ်ဝံၤန့ၣ် အဘျုးတအိၣ်ဘၣ်. အဃိန့ၣ် အဲၣ်ဒိးတဲဒ်လီၤနီၤ, ပာ်သူၣ်ပာ်သး, ဒီးယအဲၣ်ဒိးသံကွၢ်ဝဲဒၣ်လၢသုးက့လွံၢ်တပၤန့ၣ်, ခီဖျိလၢ KTLA မၤတၢ်ဟူးတၢ်ဂဲၤတၢ်ဖံးတၢ်မၤဝံၤန့ၣ်မ့ၢ်နီၤ, လၢခးဘၣ်ပှၤသဝီဖိမ့ၢ်ဂ့ၤ ဒ်သိးသုတဲအသိးန့ၣ်, ဒီးဆဲဘိမ့ၢ်ဂ့ၤ ဃ့သွဲမ့ၢ်ဂ့ၤ, အတၢ်ဟူးတၢ်ဂဲၤဝံၤန့ၣ် တဂ့ၤလၢသုဖီခိၣ်ဘၣ်န့ၣ် ဘၣ်ဒိသုန့ၣ်, ကျဲလၢအဂၤလၢသုကဘၣ်ဖြေရှင်းက့ၤပြဿနာန့ၣ် အိၣ်ဒံးဧါ. ကျဲလၢအဂၤလၢသုကဘၣ်ဖြေရှင်းက့ၤပြဿနာန့ၣ် အိၣ်ဒံးဧါ. ကျဲအဂၤတဘိလၢတမ့ၢ်ဝဲဒၣ် ပာ်ဖှိၣ်ထီၣ်သး ကိးရိဖှိၣ်ဝဲဒၣ်ပှၤကညီသ့ၣ်တဖၣ်ညါ တသ့ၣ်ညါခိၣ်သ့ၣ်ညါခံဘၣ်, ဒီးလဲၤထီဒါသုးခိၣ်ခွံဒီးလဲၤထီၣ်ခးက့ၤပပှၤကလုာ်ကဒဲကဒဲဒ်န့ၣ်, ကျဲလၢအဂၤတဘိန့ၣ်အိၣ်ဒံးဧါ, လၢကဘၣ်မၤဟးဂီၤဘၣ်မၤလီၤမၢ်ကွံာ်ဝဲဒၣ် ကီၢ်သူလ့ၤသုးမုၢ်ဒိၣ် ကျဲမနုၤအိၣ်တဘိဒ်လဲၣ်. ပကဲခိၣ်ကဲပနၢ်န့ၣ် ကျဲလၢအဂ့ၤကတၢၢ်တဘိလံဧါ. လၢပထံၣ်ဝဲဒၣ်သုးခိၣ်အဲၣ်ခွံအသုးန့ၣ် လဲၤခးဝဲဒၣ် ပှၤကမျၢၢ်ဒီး ပကဘၣ်ခးဆၢက့ၤအသွဲဒီးမၤလီၤမၢ်က့ၤအသွဲန့ၣ် You want to go upstairs, what? No. You want to go upstairs, မ့ၢ် internet ဒိၣ်ဘၣ်. No. Okay, တၢ်သံကွၢ်န့ၣ်ပှဲၤလီၤနီၤ, လၢတဟါညါအံၤ ယစးဒီးဟဲလီၤလံ. ဘၣ်သ့ၣ်ယတဲလီၤတၢ်ဝံၤန့ၣ် ယက post လီၤမ့ၢ်နီၤ, ယတဲလီၤတၢ်ဝံၤန့ၣ် ယတဲတၢ်တဘျုးဘျီလံ, တဘၣ်ဂီၢ်အဃိန့ၣ် ယ delete ဝံၤ. အဃိန့ၣ် ဝံသးစူၤဘၣ် ဒီပုၢ်ဝဲၢ်တံၤသကိးသ့ၣ် မိၢ်ပၢ်သရၣ်သ့ၣ်လၢကွၢ် video ခါဝံၤ မ့ၢ်တဘၣ်လီၤဘၣ်စးဘၣ်ဒီး နာ်က့န့ၣ် တၢ်သံကွၢ်ထွဲလၢခံကတၢၢ်ဟီန့ၣ်မ့ၢ်နီၤ, လၢပဖံးမၤ လၢတၢ်ဖံးတၢ်မၤန့ၣ် ပတၢ်ဖံးတၢ်မၤအပူၤန့ၣ် လီၤဆီဒၣ် KNU အတၢ်ပာ်သးလၢ ကီၢ်သူလ့ၤ KTLA ကီၢ်သူလ့ၤသုးမုၢ်ဒိၣ်အဖီခိၣ်န့ၣ် ကျဲအဂုၤအဂၤတအိၣ်လၢၤဘၣ်ဟါ, မ့ၢ်သုဃုတဘၣ်လၢၤဘၣ်ဟါ, မ့ၢ်သုခိၣ်နူာ်တအိၣ်ဘၣ်ဟါ, မ့ၢ်သုမၤတသ့ဘၣ်ဟါန့ၣ် ဝံသးစူၤဒုးသ့ၣ်ညါမ့ၢ်က့ၤ နပှၤကလုာ် ထံဖိကီၢ်ဖိပှၤကညီဖိသ့ၣ်တဖၣ်ညါ အိၣ်ခိးဒိကနၣ်တၢ်လၢသု မ့ၢ်နီၤ, မုၢ်မဆါတနံၤညါအံၤန့ၣ် တဒ်သိးလၢအပူၤကွံာ်လၢၤဘၣ်. Social media တုၤလီၤထီၣ်ဘၣ်, တၢ်ကစီၣ်သဒ့သ့ၣ်တဖၣ်ညါတုၤလီၤထီၣ်ဘၣ်. အပူၤကွံာ်အနံၣ် 20 န့ၣ် iPhone တအိၣ်ဘၣ်နီၤ, ခဲခဲအံၤဒ်န့ၣ် internet ဆၢကတီၢ်လံ. အဃိန့ၣ် ပကဘၣ်ကိးပခိၣ်ဒ်သိးအပူၤကွံာ်တသ့လီၤနီၤ. အဃိန့ၣ် တၢ်သံကွၢ်လၢ ကမျၢၢ်ခၢၣ်စးမ့ၢ်နီၤ, သံကွၢ်ပှဲၤန့ၣ်လီၤနီၤ, တၢ်ဘျုးဟဲတဲလၢခံလီၤ.